ဟါလၢအဂ့ၤ, ဒီပုၢ်ဒီဝဲၢ် တနံၤညါအံၤထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒီးတနံၤညါအံၤဒီး အဝဲတၢ်ကစီၣ်ခိၣ်တီဒီးကအိၣ်ဝဲခံထံၣ်မ့ၢ်နီၤ, ဒီးတနံၤညါဒ်ကးဆ့ကၤခါဒီး အဝဲခီဖျိလၢ camera ဃၣ်သးယါဒီး နီၣ်ဂံၢ်ဒီးကအိၣ်လၢ အကဒါမ့ၢ်နီၤ, ဆ့ကၤဒီးကွဲးလီၤသးဒ်လီၤနီၤ, 1949 Darius Pride နီၤ, stand with ကီၢ်သူလ့ၤနီၤ, ဒီးအဝဲဒၣ် အဝဲ ခီဖျိလၢ camera ဃၣ်သး အဝဲယဃၣ် camera လၢမဲာ်ညါယတပာ်အဃိဒီး အဝဲ ပကတဲလဲၣ် နီၣ်ဂံၢ်ဒီးဖျါဝဲလၢကဒါတပာ်မ့ၢ်နီၤ, တနံၤအံၤလိၣ်ဘၣ် တၢ်ကစီၣ်တနံၤညါအီၤဒ်န့ၣ် အဝဲပကလဲၤဝဲဒၣ်လၢတၢ်ကစီၣ် တၢ်ဂ့ၢ်တၢ်ကျိၤအီၤဒ်န့ၣ် အိၣ်ဝဲဒၣ်ခံပတီၢ်မ့ၢ်နီၤ, တၢ်ကစီၣ်တၢတပတီၢ်လၢကတဲပၠးဝဲဒီပုၢ်ဒီဝဲၢ်န့ၣ် ယဆိကမိၣ်ဒီပုၢ်ဒီဝဲၢ်တနီၤနီၤဒီး ကသ့ၣ်ညါဝဲလံမ့ၢ်နီၤ, ကနၢ်ပၢၢ်ဝဲဒုးကအိၣ်လံ ကနၢ်ဟူဝံၤလံ, ဒီးတၢ်ဂ့ၢ်တၢတခါန့ၣ် ဘၣ်ထွဲဘၣ်ဃးဝဲဒၣ်ဒီးအဝဲဒၣ် အဝဲသုးက့ဃု လၢအမ့ၢ်ဝဲဒၣ် ပသ့ၣ်ညါဝဲလၢနိၣ်တကီကီၢ်ဆၣ်အပူၤဖဲဖဲန့ၣ်မ့ၢ်နီၤ, သုးက့ဃုနိၣ်တကီကီၢ်ဆၣ်ပူၤနီၤ, အဝဲလဲၤစံၣ်ထီၣ်လၢကွဲးလံမ့ၢ် မ့ၢ်ဝဲ, မ့ၢ်ဝဲလၢ sorry ခီတကဲးဝဲဒီပုၢ်ဒီဝဲၢ်မ့ၢ်နီၤ မ့ၢ်ဝဲ သုးက့ဃု လၢအမ့ၢ်ဝဲဒၣ်နိၣ်တကီကီၢ်ဆၣ်အပူၤန့ၣ်နီၤ, အဝဲဒၣ်ပသ့ၣ်ညါဘၣ်ဝဲဒၣ်လၢ ဖဲကိးဒၣ်လၢ ဒါလံက့ ဒီးအဝဲဒၣ် ထံမူခံဂၤ တဲဝဲဒၣ် အဝဲသဝီဘၢၣ်စၢၤဖဲန့ၣ်နီၤ, KNLA သုးပာ်ဖှိၣ်တဖၣ်မ့ၢ်နီၤ, သုးက့ဃုသုးပာ်ဖှိၣ်တဖၣ် ကဝီၤတံၢ်ဃာ်ဝဲသုးမီၤစိရိၤနီၤ, ဒီးတၢ်ဒုးကဲထီၣ်ဝဲ အဂ့ၢ်အကျိၤတခါမ့ၢ်နီၤ, တၢ်ကဝီၤတံၢ်ဃာ်သုးမီၤစိရိၤ ဒီးတၢ်ဒုးကဲထီၣ်ဝဲအဂ့ၢ်အကျိၤတခါ, ဒီးတၢ်ဂ့ၢ်ခါန့ၣ် ယကတဲပၠးသုလၢခံနီၤ လၢလဲၤသးဒ်လဲၣ်, ဒီးတၢ်ကစီၣ်ခံခါတခါန့ၣ် တၢ်ကဲထီၣ်သးလၢအမ့ၢ်ဝဲဒၣ် လၢအဝဲဒၣ် ယိၤဒိၣ်ကီၢ်စဲၣ်လၢကလံၤထံးတကပၤမ့ၢ်နီၤ, ပှၤတမျးတၢ်တဖုလၢအဝဲတမျးဝဲဒၣ်ပှၤနီၣ်ကါကစၢ်မ့ၢ်နီၤ, ခီဖျိပှၤနီၣ်ကါဝဲတမျးတၢ်တဖု တမျးဃိးဂၤ ဘၣ်တၢ်ဖီၣ်ချုးအီၤတဂၤအဂ့ၢ်အကျိၤတခါန့ၣ် မုၢ်ကီးဒီးယနုာ်လီၤဖးဝဲန့ၣ် အဝဲလဲၤသးလၢအဂ့ၢ်အဝီ ခီဝဲဒီး အခီပညီယမ့ၢ်တဲကဒီး ယကတဲထွဲဒီး တၢ်အိၣ်သးတစဲးမ့ၢ်နီၤ, ဒီးဘၣ်တၢ်ဖီၣ်ချုးဝဲဖဲတဂၤ ဒီးတမျးတဂၤန့ၣ် ပှၤကၢတံၢ်ဝဲလၢပံၤထးကပၤန့ၣ် ယကပာ်လီၤဖဲဝဲဒၣ်ယတၢ်ကစီၣ်ဖဲယမဲာ်ညါ, သနာ်က့ ယကမၤဘၢမဲာ်တၢ်တစဲးဖိမ့ၢ်နီၤ, ခီဖျိလၢတၢ်သံတၢ်ဘၣ်န့ၣ် အဝဲအိၣ်ဝဲဒၣ်လၢတၢ်ကစီၣ် channel အဖီခိၣ်ယဲတဂ့ၤဘၣ်, ပကဘၣ်ကွဲးထီၣ်ခိးမုၢ်ခိးမဲာ် အဝဲဃ့ဝဲဒၣ်အါမးအဃိန့ၣ် ဒီးယကပာ်ဝဲအဂီၤကဒုကဒုဖဲသုကထံၣ်ဖဲန့ၣ်မ့ၢ်နီၤ, ဒီးအဝဲဒၣ်တၢ်ဂ့ၢ်တၢ်ကျိၤတခါန့ၣ် ဘၣ်ဃးဝဲလၢပှၤဖီၣ်ချုးဝဲတမျးတဂၤလၢယိၤဒိၣ်ကီၢ်စဲၣ်ကလံၤထံးတကပၤ ဒီးတၢ်ဂ့ၢ်တၢတၢတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢသုးက့ဃုတၢ်ဒုးကစီၣ်တခါတၢ်ဂ့ၢ်တၢ်ကျိၤန့ၣ်လီၤ. ဒီးပကလဲၤဝဲဒၣ်လၢတၢ်ကစီၣ်တၢ်ဂ့ၢ်တၢ်ကျိၤန့ၣ်လီၤ ဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်န့ၣ် အဝဲဒၣ်ယဟံးန့ၢ်ဝဲဒၣ်တၢ်ကွဲးတခါဒ်န့ၣ် မ့ၢ်ဝဲဒၣ်လၢ အဝဲဒၣ်ယဟံးန့ၢ်ဝဲဒၣ်လၢအဝဲဒၣ် ဝ့ၢ်မီၤသး အတၢ်ကွဲးအဖီခိၣ် ဒီးတၢ်ကွဲးလီၤဝဲဒၣ် တၢ်ဆၢကတီၢ်န့ၣ်ယံာ်ဝဲဒၣ် 12 နၣ်ရံၣ်လံ. ဒီးအဝဲတၢ်ကစီၣ်လၢမ့မ့ၢ်လၢအဝဲတခါန့ၣ် ယံာ်ဝဲဒၣ် အဝဲ 11 နၣ်ရံၣ်လံမ့ၢ်နီၤ. အဃိသတးဒီးတၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ကဲထီၣ်သးဒ်အံၤနီၤ, လါ February 16 သီ 2023 နံၣ် ပသ့ၣ်ညါဘၣ်ဝဲဒၣ်လၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဒူပျၢ်ယၤကီၢ်ရ့ၣ် နိၣ်တကီကီၢ်ဆၣ် KNLA သုးက့နီၣ်ဂံၢ်ဃု တၢ်ပၢဟီၣ်ကဝီၤ လၢအမ့ၢ်ဝဲဒၣ် အဝဲနိၣ်တကီကီၢ်ဆၣ်အပူၤ ဒီးကိးလၢဒါလံက့သဝီအပူၤ KNLA ဒီးသုးပာ်ဖှိၣ်တဖၣ် KNLA ဒီးသုးပာ်ဖှိၣ် သုးပာ်ဖှိၣ် ကညီဖီၣ်စုကဝဲၤသုးပာ်ဖှိၣ်သ့ၣ်နီၤ ပၣ်ဃုာ်ဒီးသိၣ်မှံၤသုးဒ်န့ၣ်မ့ၢ်နီၤ, အဝဲ KNLA ဒီးသုးပာ်ဖှိၣ်တဖၣ် အဝဲတၢ်ဘၣ်သဂၢၢ်တၢ်ခးလိာ်သးကဲထီၣ်ဝဲဒၣ်ဒီးသုးမီၤစိရိၤန့ၣ်လီၤ. တဲဝဲဒၣ် သုးမီၤစိရိၤန့ၣ်လီၤ. ဒီး ခီဖျိလၢသုးမီၤစိရိၤသ့ၣ်တဖၣ်န့ၣ် မၤဝဲဒၣ်တၢ်ဒီသဒၢလၢကမျၢၢ်အဃိဒီး အဝဲသ့ၣ်ဂုၤက့ၤအခံပူၤဖျဲးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ဂ့ၢ်ခိၣ်တီန့ၣ်ဒ်န့ၣ်, ဒီးတၢ်ကဲထီၣ်သးန့ၣ် ကဲထီၣ်သးဒ်လဲၣ်န့ၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲ KNLA သုးက့နီၣ်ဂံၢ်ဃု နိၣ်တကီကီၢ်ဆၣ် ဒါလံက့သဝီဒီးထံမူခံ တဲဝဲဒၣ်သဝီအကပၤမ့ၢ်နီၤ, ကိးလၢထံမူခံကွဲးဝဲဒ်န့ၣ်မ့ၢ်နီၤ, အဝဲကွဲးလၢ အဝဲခီဖျိလၢကွဲးထီၣ်ခိလၢပယီၤကျိာ်နီၢ်ဆါလီၤ ယက့ၤဖးလၢကညီကျိာ်မ့ၢ်နီၤ, ဒါလံက့ဒီးထံမူခံသဝီအကပၤဖဲန့ၣ် KNLA သုးက့နီၣ်ဂံၢ်ဃု ဒီးသိၣ်မှံၤသုးပာ်ဖှိၣ်တဖၣ် တၢ်ခးလိာ်သးကဲထီၣ်ဝဲဒီးသုးမီၤစိရိၤအသုးရ့ၣ်လၢအမ့ၢ်ဝဲဒၣ် အဝဲခီချ့သုးရ့ၣ်လီၤ, လၢအမ့ၢ်ဝဲ ဆံးမၠးတၢ်ယ့ ခမရ 556 အသုးရ့ၣ်, ဒီးပှၤလၢအတီခိၣ်ရိၣ်မဲဝဲသုးမီၤစိရိၤအသုးရ့ၣ်တဘျီညါအံၤန့ၣ် မ့ၢ်ဝဲဒၣ် အဝဲ ခမရ 556 အသုးရ့ၣ်ခိၣ်ခံ လၢအမံၤမ့ၢ်ဝဲဒၣ်သဲၣ်အူနီၤ, တၢ်ကိးမံၤလၢသဲၣ်အူ, ဒီးအပှၤန့ၣ် 50 ဂၤအံၤ ဖဲလါ February 16 သီ မုၢ်ဃ့ၢ်လီၤ 2 နၣ်ရံၣ် 15 မံးနံး အဆၢကတီၢ်န့ၣ် တၢ်ခးလိာ်သးကဲထီၣ်ဝဲဒၣ်ဒီး KNLA သုးက့နီၣ်ဂံၢ်ဃုသုးပာ်ဖှိၣ်တဖၣ်န့ၣ်လီၤ. အဝဲန့ၣ် ဆိကမိၣ်ဒီပုၢ်ဒီဝဲၢ်ပၣ်ကနၣ်ဝဲကဆှဲလီၤမ့ၢ်နီၤ. ခီဖျိသုးမီၤစိရိၤ ခမရ အဝဲဒၣ် အဝဲ ခမရ နီၤ ခမရ 556 အသုးရ့ၣ် ပှၤတီခိၣ်ရိၣ်မဲတၢ်လၢအမ့ၢ်အသုးရ့ၣ်ခိၣ်ခံ သဲၣ်အူဒီးအပှၤ 50 ဂၤအံၤ တဲဝဲဒၣ် အသုးကျိၤတဘိအံၤ ဟဲနုာ်လီၤဝဲဆူသဝီပူၤဖဲန့ၣ်အဃိ ဒီးအဝဲသ့ၣ် အသူၣ်ဂဲၤလၢသဝီပူၤအဃိ KNLA သုးက့ဃုဒီးသုးပာ်ဖှိၣ်သ့ၣ်တဖၣ် ဒိးန့ၢ်ဘၣ်တၢ်ကစီၣ်ဒီး လဲၤနုာ်လီၤဘၣ်သဂၢၢ်ခးလိာ်သးဖဲအဝဲသုးကျိၤအခၢၣ်သးဖဲန့ၣ်ဒီး သ့ၣ်ညါဝဲဒၣ်လၢသုးမီၤစိရိၤတဖုအံၤ ထုးဖှိၣ်က့ၤအသုးဒီး က့ၤဂုၤလီၤအခံလၢ သဝီပူၤ ဒီးဖဲန့ၣ်အခါန့ၣ် KNLA သုးပာ်ဖှိၣ်သ့ၣ်တဖၣ်န့ၣ် ကဝီၤတံၢ်ဃာ်န့ၢ်အဝဲသ့ၣ်န့ၢ်ဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးတၢ်ဒုးတၢ်ခးလိာ်သးကဲထီၣ်ဝဲဒၣ်ဒီး KNLA ဒီးသုးမီၤစိရိၤဖဲဖဲန့ၣ် ယံာ်ဝဲဒၣ်မံးနံး 30 ဝံၤဒီး တဲဝဲဒၣ် KNLA သုးဖိဒီးသိၣ်မှံၤသုးသ့ၣ်တဖၣ် တဖိကဝီၤတံၢ်ဃာ်သုးမီၤစိရိၤသ့ၣ်တဖၣ်န့ၢ်ဝဲခဲလၢာ်အဃိ သုးမီၤစိရိၤတဖၣ်ဂုၤက့ၤအခံကယီကယီဆူသဝီပူၤဒီး လူၤဖီၣ်ဝဲဒၣ်သဝီဖိသ့ၣ်တဖၣ် ဖဲဒၣ်လံက့သဝီဒီး ထံမူခံသဝီ ဘၢၣ်စၢၤနုာ်လီၤဝဲသဝီပူၤ ဒီးဖီၣ်ဝဲဒၣ်သဝီဖိဒီး အဝဲသ့ၣ်နုာ်လီၤ အဝဲက့ၤပာ်ဖှိၣ်က့ၤအသးလၢ ဒၣ်လံက့သဝီပူၤဖဲန့ၣ် ဒီးဖီၣ်ဝဲဒၣ်သဝီဖိဖဲန့ၣ် ခဲလၢာ်ခဲဆ့န့ၣ် အဝဲဖီၣ်ဝဲဒၣ်သဝီဖိ အဝဲခဲလၢာ်ခဲဆ့န့ၣ် တဲဝဲဒၣ်အတၢ် 30 ဂၤ, မုၣ်မုၣ်ခွါခွါဖိဒံဖိသၣ်န့ၣ် 30 ဂၤ, ဒီးသဝီဖိဖဲန့ၣ်တဂၤဒီး ဖဲဒၣ်လံက့သဝီတဂၤစံးဝဲဒၣ် တၢ်ဂ့ၢ်န့ၣ်မ့ၢ်ဒၣ်ဒ်အံၤ တဲဝဲဒၣ်မ့ၢ်နီၤ, ပထံၣ်လၢပမဲာ်လိၤလိၤလီၤ. အဝဲန့ၣ် အဝဲသုးမီၤစိရိၤသုးခိၣ်ဖဲတၢ်ကဝီၤန့ၢ်အီၤလၢ KNLA သုးသ့ၣ်တဖၣ်ကဝီၤတံၢ်ဃာ်အီၤအခါန့ၣ် အဝဲဟ့ၣ်လီၤတၢ်ကလုၢ်လၢတဲဝဲဒၣ် မၢလူၤဖီၣ်သဝီဖိ, ပမ့ၢ်တမၤဒ်အံၤဘၣ်ဒီး ဂုာ်ခံတန့ၢ်လၢၤဘၣ်နီၤ, ခီပညီဒီးကဘၣ်ပာ်လီၤစုကဝဲၤလီၤမ့ၢ်နီၤ. ဖဲန့ၣ်ဒီးအဝဲ အပှၤကညီန့ၣ် 50 ဒုအိၣ်, ဒီးဖီၣ်ဝဲဒၣ်သဝီဖိခဲလၢာ်ခဲဆ့ဒီး အဝဲတဲဝဲဒၣ်ဖီၣ်မ့ၢ်တချုးဘၣ်န့ၣ် အဝဲပမ့ၢ်တဒိးဖီၣ်သးဘၣ်န့ၣ် ခးသံ, ခီပညီန့ၣ် မ့ၢ်တဒိးဖီၣ်သးဘၣ်န့ၣ် ခးသံနီၤ. မ့ၢ်အဝဲလၢတၢ်န့ၣ်အဃိဒီး တဲဝဲဒၣ် ခီဖျိလၢအဝဲဖီၣ်ဝဲဒၣ်သဝီဖိဖဲန့ၣ်အဃိဒီး အဝဲဒၣ် အဝဲပရဲၣ်လီၤဝဲဒၣ်သဝီဖိသ့ၣ်တဖၣ်လၢအဝဲသ့ၣ်သုးအကျါဒီးအကဆူးတနီၤအဃိတၢ်ဒီး ကဲထီၣ်ဝဲဒၣ်တၢ်ဂ့ၢ်ကီတခါလၢ KNLA ကခးကဒါက့ၤအဝဲသ့ၣ်အဂီၢ်, အဃိတၢ်ဒီးမ့မ့ၢ်ဝဲဒၣ်လၢသဝီဖိအဂၤဃုဂၤန့ၣ် တဲဝဲဒၣ် အဝဲပာ်ဝဲဒၣ်လၢအသုးခိၣ်လၢအမ့ၢ်ဝဲဒၣ်သဲၣ်အူအကပၤန့ၣ်ဃုဂၤ, ဒီးဖဲဖဲန့ၣ်အခါဒီး KNLA သုးသ့ၣ်တဖၣ်သုးဘူးထီၣ်သးကယီကယီဒီး အဝဲသ့ၣ်စ့ၢ်ကီး အဝဲတဲန့ၢ်ဝဲသဝီဖိသ့ၣ်တဖၣ်န့ၣ်မ့ၢ်နီၤ, သုမ့ၢ်မၢပှၤတဲကၠိလၢသဝီပူၤ တဲဝဲဒၣ်မ့ၢ်ခးဒီး ပကခးသံသဝီဖိခဲလၢာ်လီၤ. အဃိတၢ်ဒီးတၢ်ဂ့ၢ်ကီကဲထီၣ်ဖဲန့ၣ် ဒီးအဝဲသ့ၣ်ဂုၤက့ၤအခံ, ဂုၤက့ၤအခံဆူ တဲဝဲဒၣ်အဝဲ ဒၣ်လံက့သဝီအနၢၣ် တဲဝဲဒၣ်လၢ ကလံၤထံးတကပၤ, ဒီးအဝဲသ့ၣ်ဂုၤလီၤက့ၤအခံကယီကယီကယီဖဲန့ၣ်ဒီး အဝဲသ့ၣ်ကိးဝဲဒၣ်သဝီဖိ ဒီးဖဲန့ၣ်အခါဒီး KNLA သုးသ့ၣ်တဖၣ်န့ၣ် ကဘၣ်ဘၣ်အိးထီၣ်န့ၢ်က့ၤအဝဲသ့ၣ်မ့ၢ်နီၤ, ဘၣ်အိးထီၣ်န့ၢ်အဝဲသ့ၣ်ဒီး အဝဲသ့ၣ်ဂုၤက့ၤခံ ဒီးတတီၤဒိၣ်ဒိၣ်ဒီး အဝဲဖဲအဝဲသ့ၣ်ဂုၤက့ၤအခံ, ဒီးအဝဲ ဂုၤက့ၤအခံဝံၤဒီး တဲဝဲဒၣ် အဝဲလၢထီၣ်က့ၤတၢ်သဒၢအလီၢ်ဒီး အဝဲပျၢ်က့ၤဝဲသဝီဖိန့ၣ်တနီၤ, ပျၢ်က့ၤဝဲဒၣ်မ့ၢ်နီၤ, ပျၢ်က့ၤဝဲသဝီဖိဒီး ဖဲန့ၣ်အခါသဝီဖိသ့ၣ်တဖၣ်န့ၣ် ဟဲက့ၤတုၤလၢသဝီပူၤ, ဒီးဖဲတၢ်လူၤဝဲ ပှၤလူၤဂံၢ်သဝီဖိအခါန့ၣ် မ့မ့ၢ်လၢသဝီဖိလၢ အဝဲဃုဂၤန့ၣ် တဲဝဲဒၣ် အတပျၢ်က့ၤဝဲဒၣ်ဘၣ်နီၤ, မ့မ့ၢ်လၢအိၣ်လၢအဝဲဒၣ် အဝဲမီၤစိရိၤ 556 အသုးရ့ၣ် သဲၣ်အူအခီၣ်ထံးဃုဂၤန့ၣ် တၢ်တပျၢ်ဝဲဘၣ် လီၤမၢ်က့ၤဝဲဒၣ်တုၤခဲခဲန့ၣ်လီၤ. ဒီးဖဲန့ၣ်အဆၢကတီၢ်ဝံၤဒီး သဝီဖိတၢ်စံးကဒီးဝဲဒၣ်န့ၣ်မ့ၢ် တၢ်ဂ့ၢ်တၢ်ကျိၤန့ၣ်ဒီး ခီဖျိသဝီဖိတနီၤဟဲက့ၤတုၤဖဲန့ၣ်အဃိဒီး KNLA သုးသ့ၣ်တဖၣ်န့ၣ် တဲဝဲဒၣ် ကတီၤထီၣ်က့ၤအသးဒီးလူၤတဖိကဒါဝဲတဘျီဃီလီၤ. တၢ်ဂ့ၢ်ဒုးကစဲးကဲထီၣ်သးဒ်လဲၣ်အီၤဒ်န့ၣ် တၢ်ပတသ့ၣ်ညါထွဲလၢအဂ့ၢ်ဒံးဘၣ်နီၤ, ကနၣ်ကဒီးလၢတၢ်ဂ့ၢ်လၢကပိာ်ထွဲကဒီးလၢခံတပတီၢ်န့ၣ်လီၤ. အခီပညီန့ၣ် ဖဲဖဲန့ၣ် ပှၤခးအီၤမ့ၢ်နီၤ, ပှၤခးဝဲမီၤစိရိၤသုးရ့ၣ်ဖဲသုးက့ဃုနိၣ်တကီကီၢ်ဆၣ်ပူၤန့ၣ် အသုးကျိၤန့ၣ် အပှၤန့ၣ် အိၣ်ဝဲဒၣ် 50 ဂၤ, ဒီးသုးရ့ၣ်တဘ့ၣ်န့ၣ် အသုးရ့ၣ်အီၤန့ၣ်မ့ၢ်ဝဲဒၣ် အဝဲ ခီချ့သုးရ့ၣ် 556 နီၤ, ခမရ 556, ပှၤတီခိၣ်ရိၣ်မဲဒၣ်န့ၣ် မ့ၢ်ဝဲဒၣ်အသုးရ့ၣ်ခိၣ်ခံသဲၣ်အူ ဒီးအပှၤန့ၣ် 50 ဂၤမ့ၢ်နီၤ. ဖဲန့ၣ်ဒီးတၢ်ခးလိာ်သးကဲထီၣ်တခီနၣ်ရံၣ်ဒိၣ်ဒိၣ် ဒီး KNLA ကဝီၤတံၢ်ဃာ် ဒီးဆိကမိၣ်ဒီး တၢ်ပၣ်ဃုာ်ဒီးသုးပာ်ဖှိၣ်ဒီးသုးက့ဃုသုကသ့ၣ်ညါတၢ်လီၤမ့ၢ်နီၤ ဒီပုၢ်ဒီဝဲၢ်မ့ၢ်နီၤ. အါတက့ၢ်လၢ အဝဲတၢ်ဒုးမ့ၢ်ကဲထီၣ်တဘျီလၢ်လၢ်န့ၣ် ကညီဖီၣ်စုကဝဲၤသ့ၣ်တဖၣ်န့ၣ် ဖဲန့ၣ် အါတက့ၢ်လၢပာ်ဖှိၣ်သကိးဃုာ်လိာ်သးမ့ၢ်နီၤ. အဃိတၢ်ဒီးကဝီၤတံၢ်ဃာ်ဝဲဖဲန့ၣ်ဝံၤဒီး အဝဲခီဖျိလၢသုးမီၤစိရိၤမၤဝဲဒၣ်တၢ်ဒ်အံၤအဃိတၢ်ဒီး တၢ်နီၣ်တၢ်ဘျးအိၣ်ထီၣ်မ့ၢ်နီၤ. ခီဖျိပှၤမ့ၢ်ခးဒီး ပှၤခးသံလၢကမျၢၢ်မ့ၢ် အဝဲဂုၤက့ၤခံလီၤ ဖီၣ်လၢကမျၢၢ်အီၤယဲန့ၣ် ပၣ်ဒီးဖိဒံဒီးဖိသၣ်ဒီးပိာ်မုၣ်ဒီးမိၢ်ပှၢ်အဃိဒီး အဝဲသ့ၣ် ဂုၤက့ၤခံပူၤမ့ၢ်နီၤ, ဂုၤက့ၤအခံ ပကတဲလၢအပူၤဖျဲးထီၣ်လီၤဒီး ပှၤလူၤကဒါဝဲသ့ၣ်လီၤမ့ၢ်နီၤ. သနာ်က့န့ၣ် တၢ်ဂ့ၢ်န့ၣ်က့ၤစဲးကဲထီၣ်ကဒီးသးဒ်လဲၣ်. ဘၣ်ဆၣ်သနာ်က့န့ၣ် မ့မ့ၢ်သဝီဖိဃုဂၤဒၣ်လဲာ် တုၤလၢခဲအံၤတဟးက့ၤပၢအီၤဒံးဘၣ်နီၤ. အဝဲလၢက့ၤကိးဝဲန့ၣ် မ့ၢ်မၤသံဘၣ် မ့ၢ်မၤအီၤဒ်တသ့ၣ်ညါဘၣ်. သနာ်က့လၢတၢ်ဂ့ၢ်ဝဲအံၤဖီခိၣ်ဒ်န့ၣ် တဲဝဲဒၣ် သဝီဖိတဂၤတဲဝဲကတၢၢ်ဖဲလီၤမ့ၢ်နီၤ. ခီပညီဒီးအဝဲ တၢ်ကဲထီၣ်သးတၢ်ဒုးယံၤဝံၤဒီးပှၤ ဂုာ်အဝဲပှၤလူၤကဒါမီၤစိရိၤသုးဒ်န့ၣ်မ့ၢ်နီၤ. တၢ်ဂ့ၢ်န့ၣ်ကတၢၢ်ဖဲန့ၣ် ဘၣ်ဆၣ်သနာ်က့ တၢ်ကစီၣ်ဝဲသုမ့ၢ်ဘၣ်သးသ့ၣ်ညါလၢအလီၤတံၢ်လီၤဆဲး ဒီးတၢ်လီၢ်တၢ်ကျဲအီၤဒုဒီးအဝဲတၢ်အိၣ်သးအီၤဒ်န့ၣ် သုနုာ်လီၤကွၢ်ဖးဝဲဒၣ် ကယီကယီ ဖဲ ဧရာဝတီမ့ၢ်ဂ့ၤ အဝဲသံလွင်တိုင်းမ့ၢ်ဂ့ၤ အဝဲငွေမော်သာမ့ၢ်ဂ့ၤ ဖဲသုကထံၣ်ဝဲဖဲန့ၣ်န့ၣ်လီၤ. ဒီးပကလဲၤကဒီးတၢ်ကစီၣ်ခံဂၤတခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်ခံဂၤတခါအီၤဒ်န့ၣ် တၢ်ကဲထီၣ်သးအီၤဒ်န့ၣ် အဝဲန့ၣ် ဟံးန့ၢ်ဝဲဒၣ်တၢ်ကွဲးတခါအီၤဒ်န့ၣ် လၢအဝဲဒၣ် အဝဲ ကဲဒၣ် People's Spring အတၢ်ကွဲးအဖီခိၣ်မ့ၢ်နီၤ. February 16 သီ 2023 အနံၤန့ၣ် ယိၤဒိၣ်ကီၢ်စဲၣ်ကလံၤထံးတကပၤ တဲဝဲဒၣ်ကိးဝဲဒၣ်လၢ သနံအဝ့ၢ်ဖဲဖဲန့ၣ် လၢအဝဲသနံအဝ့ၢ်လၢကိးဝဲဒၣ်ကၠိဒီးသိလ့ၣ်အကျဲမုၢ်ခိၣ်ဖဲဖဲန့ၣ် တမျၢ်လၢအအိၣ်ဝဲတဖု ဘၣ်တၢ်ဖီၣ်ပ သမူချုးဝဲဒၣ်တဂၤဒီး တဲဝဲဒၣ် သဝီဖိတဖၣ်တီၢ်သံ သဝီဖိတဖၣ်မၤဒၢၣ်တီၢ်သံဝဲအဂ့ၢ်အကျိၤန့ၣ်လီၤ. တၢ်ကဲထီၣ်သးန့ၣ် မ့ၢ်ဝဲဒၣ်ဖဲလါ February 16 သီ 2023 ဒီးဂီၤခီ 4 နၣ်ရံၣ်အဆၢကတီၢ်ဖဲန့ၣ်အခါန့ၣ် ပှၤတမျးတၢ်တဖုအနီၣ်ဂံၢ်ကအိၣ်ဝဲဒၣ်ဃိးဂၤ တဲဝဲဒၣ် အဝဲသ့ၣ်အိၣ်ခိးတမျးတၢ်ဖဲကၠိဒီးသိလ့ၣ်အကျဲမုၢ်ခိၣ် ဒီးအဝဲကိးပတုာ်ဝဲဒၣ်သိလ့ၣ်လၢလ့ၣ်လိၤက့ၤထီၣ်တဖၣ်ဒီး ပညိၣ်ဝဲဒၣ် အဝဲပှၤနီၣ်သိလ့ၣ်သ့ၣ်ကစၢ်တဖၣ်လၢကျိအဃိ ဃ့ဝဲဒၣ်ပှၤနီၣ်သိလ့ၣ်တဖၣ်အတိၢ်ဒၢ က့ဒၢသ့ၣ်တဖၣ်မ့ၢ်နီၤ အဝဲအဂ့ၢ်အကျိၤန့ၣ်လီၤ တဲဝဲဒၣ်နီၤ. ဘၣ်ဃးဒီးတၢ်ဂ့ၢ်ဝဲအံၤန့ၣ် ကိးခၣ် အဝဲ ပှၤဟီၣ်ကဝီၤဖိတဂၤတဲဝဲဒၣ်ဒ်အံၤမ့ၢ်နီၤ ကိးခၣ်ကလုာ်န့ၣ်မ့ၢ်နီၤ ဟီၣ်ကဝီၤဖိတဂၤတဲဝဲဒၣ်ဒ်အံၤနီၤ ယူၤ အဝဲကဲဒၣ်ရှါ ကိးခၣ်ကလုာ်မ့ၢ်နီၤ ဒီးတဲဝဲဒၣ်ဒ်အံၤမ့ၢ်နီၤ ပှၤဟီၣ်ကဝီၤဖိတဂၤတဲဝဲဒၣ်ဒ်အံၤ တမျးတဖုအံၤ ဂုာ်န့ၢ်ဆူၣ်ဝဲဒၣ်ပှၤနီၣ်သိလ့ၣ်အကစၢ်တဖၣ် စ့ဒၢ phone တဖၣ်န့ၣ် အဝဲဘၣ်သဂၢၢ်ဒီး အဝဲ တၢ်ဂ့ၢ်ဝဲထီဘိထီဘိလီၤ. ခီပညီန့ၣ် ဟံးန့ၢ်ဆူၣ်ဝဲတမျးန့ၢ်ဝဲ ဒီးတဘျီတခီၣ်န့ၣ် တဲဝဲဒၣ်မၤဒၢၣ်မၤဆါပှၤညီကျီပှၤညီတဃဲၤ အပူၤလီၢ်ပူၤကျဲအိၣ်လီၤန့ၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် ပှၤနီၣ်သိလ့ၣ်သ့ၣ်တဖၣ်ဖဲန့ၣ် ဘၣ်သဂၢၢ်ဝဲဒီးတၢ်ဂ့ၢ်သ့ၣ်တဖၣ်အံၤထီဘိန့ၣ်လီၤ. ခီပညီဒီးတမျးပှၤညီလီၤ ပညိၣ်နၤဒီးကျိဒီး နဘၣ်ပတုာ်လီၤမ့ၢ်နီၤ နမ့ၢ်တပတုာ်အီၤဒီးအဝဲခးနၤဒ်န့ၣ်မ့ၢ်နီၤ ဒီးဖဲန့ၣ်အီၤဒီး အဝဲပကတဲယါလဲၣ် မၤဝဲဒ်န့ၣ် ဒီးပှၤနီၣ်သိလ့ၣ်တနီၤနီၤ တဲဝဲ နီၣ်သိလ့ၣ်တဘူၣ်လၢၤဘၣ်လၢကျဲဝဲန့ၣ်အဖီခိၣ်န့ၣ်လီၤ. ဒီး ကိးခၣ်သဝီဖိကမျၢၢ်တဂၤတဲအါထီၣ်ကဒီးဝဲဒၣ်နီၤ တၢ်ကဲထီၣ်သးဖဲ 16 သီ ဂီၤခီ 4 နၣ်ရံၣ်န့ၣ် တဲဝဲတၢ်ဂ့ၢ်န့ၣ် 4 နၣ်ရံၣ်န့ၣ် အဝဲလဲၤနီၣ်ဝဲသိလ့ၣ် ဖဲကျဲဝဲန့ၣ်အဖီခိၣ်ဒီး အဝဲဘၣ်သဂၢၢ်ဝဲဒီးတမျးတဖုအံၤလီၤ. အဝဲဘၣ်သဂၢၢ်ဝဲဒီးတမျးတဖုအံၤလီၤ. တချုးဒံးလၢ အဝဲဘၣ်သဂၢၢ်ဒံးဒီးတမျးတဖုအံၤဘၣ်အခါန့ၣ် ဖဲလါ February 16 သီ ဂီၤခီ 3 နၣ်ရံၣ်အဆၢကတီၢ်ဖဲန့ၣ်အခါန့ၣ် တမျးတဖုအံၤ တမျးတ့ၢ်ဝဲဒၣ်ပှၤပိာ်မုၣ်တဂၤအသိလ့ၣ်မ့ၢ်နီၤ ဒီးကိးပတုာ်ဝဲ ဒီးအဝဲဒၣ် တီၣ်ထဲဖးဝဲဒၣ်သိလ့ၣ်အမၢ် ဒီးဟံးန့ၢ်ဝဲအတိၢ် အဝဲကျိၣ်စ့ဒၢ ဒီးတဲဝဲဒၣ် အဝဲပကတဲလဲၣ် ကိးပတုာ်ဝဲဒၣ်ဖဲန့ၣ် ဒီးအဝဲအကါန့ၣ်အိၣ်ဖဲတၢ်ကပၤဖဲန့ၣ် သ့ၣ်လဲၤထံၣ်ဝဲဒ်န့ၣ်မ့ၢ်နီၤ ဒီးဖဲ 3 နၣ်ရံၣ် 45 မံးနံးအဆၢကတီၢ်ဖဲန့ၣ်အခါန့ၣ် တဲဝဲဒၣ် တမျးတဖုအံၤစ့ၢ်ကီးလီၤ အဝဲ တမျးကဒီးဝဲဒၣ် ပှၤတီဝဲဒၣ်မံသွ့ကါတခိၣ်မ့ၢ်နီၤ ကါထွဲးလၢတီၢ်မံသွ့ဘၣ်န့ၣ် တခိၣ်ဒီး အဝဲကိးပတုာ်ဝဲကါကစၢ် ဒီးဃ့ဝဲအကျိၣ်စ့ ဒီးကျီဝဲဒၣ်ကါကစၢ်အခိၣ်သၣ်ဃံန့ၣ် ဃဲၤစ့ၢ်ကီးန့ၣ်လီၤ. ဖဲန့ၣ်ဆၢကတီၢ်ကဘၣ်ဝဲဖဲ 4 နၣ်ရံၣ်အဆၢကတီၢ်န့ၣ် အဝဲဒီးသိလ့ၣ်န့ၣ် လဲၤတုၤဖဲန့ၣ် အဝဲအလဲၤနီၣ်ကါန့ၣ်တုၤဖဲန့ၣ်စ့ၢ်ကီး ဒီးတမျးတဖၣ်န့ၣ် ကိးပတုာ်အီၤစ့ၢ်ကီးန့ၣ်လီၤ. ပညိၣ်အီၤလၢကျိ ဒီးတမျးတဖၣ်န့ၣ် ကိးလီၤအသးလၢ KIA အပှၤ တဲဝဲဒၣ်မ့ၢ်နီၤ လၢသးမံဝဲကဆ့ၣ်သုးအပှၤန့ၣ်လီၤ. ဒီးလ့ဝဲသ့ၣ်မဲာ်သၣ်တဒးမံမ့ၢ်နီၤ ဂီၤခီန့ၣ် ဒီးအဝဲပတုာ်အကါဖဲန့ၣ် ဘၣ်ဆၣ်သနာ်က့ဖဲအဝဲပတုာ်အကါအခါန့ၣ် တဲဝဲဒၣ်လၢအလီၢ်ခံန့ၣ် အဝဲကါထြၢးဖးဒိၣ်န့ၣ် ဟဲကဒီးခံခိၣ် ဟဲကဒီးခံခိၣ်န့ၣ် တမျးဒူၣ်န့ၣ် ကိးပတုာ်ဝဲခဲလၢာ်လီၤ. တမျးန့ၣ် ဖဲဟဲကိးပတုာ်ကါခါန့ၣ် အိၣ်ဝဲဒၣ်ခံဂၤ အဝဲခံဂၤ ဒီးဝဲကိးပတုာ်ဝဲကါကိးခိၣ်ဒဲး ဒီးလၢတၢ်မဲာ်ညါန့ၣ် အဝဲဟးမှံဝဲကါန့ၣ် အိၣ်ဝဲဒၣ်လၢလၢန့ၣ် အဝဲဃုဂၤ ဒီးဖဲန့ၣ်အဆၢကတီၢ်အခါန့ၣ် အဝဲတကျိးဝဲဒၣ်ကါကြဲး ဒီးမၢဝဲအိးထီၣ်ကါကြဲး ဒီးအဝဲအီၤဒ်ပျံၤတၢ်မ့ၢ်နီၤ ပျံၤတၢ်ဘၣ်ဆၣ်သနာ်က့ လၢအလီၢ်ခံကါထြၢးဖးဒိၣ်ခံခိၣ်န့ၣ် အိးထီၣ်ဝဲဒၣ် အဝဲ flashlight အဝဲဖးဒိၣ်ခါန့ၣ်မ့ၢ် flashlight ခါန့ၣ် မ့ၣ်အူဖးဒိၣ်ခါန့ၣ် အိးထီၣ်ဝဲမ့ၣ်အူဖးဒိၣ်လီၤဒီး ဖဲန့ၣ် ကါထြၢးလီၢ်ခံကစၢ်ဘၣ်န့ၣ် ဖူလီၤ ဖူလီၤန့ၣ် အပှၤနီၣ်ဂံၢ်ကအိၣ်လၢ 17 ဂၤညါ အဝဲတဖုန့ၣ် ဖူလီၤဒီးသ့ၣ်ကုာ်ဝၣ်ကုာ်ဒီးဒၣ် ကၠီအစံၣ်လီၤလီၤ အဝဲနာ်က့သ့ၣ် သးအိးထီၣ်သးကါကြဲးဒီး သးကၠီထီၣ်ဒီးထးကုာ်မ့ၢ်နီၤ သးလူၤထီၣ်စ့ၢ်ကီးအဝဲဒၣ်တမျးဖု တမျးဖုန့ၣ် က့ၤစံၣ်ပာ်ဖှိၣ်ထီၣ်က့ၤသးလၢတၢ်မဲာ်ညါန့ၣ် တဲဝဲ လၢကါမံသွ့ထြၢး ပှၤနီၣ်မံသွ့ကါကပၤန့ၣ် ဖဲန့ၣ်ခါဒီး အဝဲသ့ၣ်လူၤဝဲတမျးတဒူၣ်န့ၣ် ဒီးအဝဲသ့ၣ်ကၠီဝဲဒီးလၢၢ်တနီၤတနီၤ ဟံးန့ၢ်ကျဲ ဟံးန့ၢ်လၢၢ်လၢကါကျဲကပၤဒ်န့ၣ် တၢ်သ့ၣ်ညါဝဲဒၣ်တမျးတဖုအံၤန့ၣ် အကျိန့ၣ်မ့ၢ်ဒၣ်ကျိတူာ်မ့ၢ်နီၤ ကၠီဝဲဒၣ်ကျိတူာ် မ့မ့ၢ်လၢဃဲၤဒီးဒီလၢနီၢ်ကီၢ်လီၤဒ်န့ၣ် ထီဘိန့ၣ် အဝဲပညိၣ်ဝဲညီလၢကျိအဃိဒီး ဖဲန့ၣ် အဝဲတၢၤလီၤဝဲကျိတူာ်ဟဲန့ၣ် တမျးဘၣ်န့ၣ်စံၣ်ဝဲန့ၣ် ဒီးဖဲအဝဲသ့ၣ်လဲၤတုၤလၢအဝဲ တၢ်မဲာ်ညါဖဲန့ၣ်ဒီးထံၣ်ဝဲဒၣ်ကါန့ၣ်အိၣ်ခံခိၣ် ဒီးမ့ၢ်ဝဲဒၣ်တၢ်ပိာ်မုၣ်ဂၤန့ၣ် အကါတခိၣ် တၢ်ပိာ်မုၣ်ဂၤန့ၣ် အိၣ်လၢကါဂီၤဃိးတဘူၣ်သဲးဘူၣ်ဘၣ်ဒီး ပှၤဟံးဝဲကျိဒၢက့ဒီး မ့မ့ၢ်လၢ အဝဲမံသွ့ကါကစၢ်န့ၣ် ဘၣ်ဒိဝဲဒီး အဝဲအိးလီၤဃံၤဖဲအကါကပၤန့ၣ် ခိၣ်သၣ်ဃံအဝၤကျီတဃဲ ဒီးမ့မ့ၢ်လၢတမျးတဖုန့ၣ်ဒ်န့ၣ် ပှၤလူၤအီၤဒီး စံၣ်ပူၤဝဲဒၣ်နွံဂၤ ဒီးပှၤကဂီၤတံၢ်ဃာ်ဝဲချုးတဂၤနီၤ ဒီးဖဲအဝဲသ့ၣ်တမျးတၢ်အလီၢ်န့ၣ်နီၤ တၢ်ထံၣ်ဝဲဒၣ်စ့ဒၢသ့ၣ်တဖၣ်ပူၣ်ထီၣ်ဒီဒူၣ်မ့ၢ်နီၤ ဒီးအခီပညီန့ၣ် လၢဆၢကတီၢ်လၢဖဲန့ၣ် အဝဲတချုးဒံးလၢမုၢ်ဝါဒံးဘၣ်အခါန့ၣ် ဘၣ်ကတမျးတ့ၢ်ဝဲဒၣ် ပှၤကါ ပှၤတၢ်န့ၣ်ဒီဒူၣ်မ့ၢ်နီၤ ဘၣ်မနုၤဃိလဲၣ် စ့ဒၢလိၤန့ၣ် အိၣ်ဝဲဒၣ်ဒီး ပှၤနီၣ်ကါ license သ့ၣ်တဖၣ်အိၣ်ဒီဒူၣ်မ့ၢ်ဖဲန့ၣ်မ့ၢ်နီၤ စ့ဒၢန့ၣ် ကအိၣ်ဖျဲၣ် 30 ဘျဲၣ်ဃၣ်ဃၣ်ညါမ့ၢ်နီၤ ဒီးဝဲဟးဟံးဝဲတၢ်သဲးဒ်န့ၣ်မ့ၢ်နီၤ ဒီးအဝဲ ဖဲန့ၣ်ဒီးပှၤကဂီၤဝဲချုးတဂၤမ့ၢ်နီၤ ပှၤကဂီၤချုးတဂၤလီၤဒီး ပှၤတဂီၤဖိတကအိၣ်လၢ 20 ဘျဲၣ်ညါဒီး 20 ပာ်လီၤဃုာ်ဒီး မုၣ်ကီၤမံသွ့ကါကစၢ် အသကိးန့ၣ်ကအိၣ်တဂၤခံဂၤဒ်န့ၣ် တဲဝဲဒၣ် ခဲလၢာ်ခဲဆ့န့ၣ် ကအိၣ် 22 ဂၤ ဒီးပှၤတဂီၤဖိန့ၣ် တီၢ်ဖှိၣ်ဝဲဒၣ်တမျးန့ၣ်နီၤ တီၢ်ဖှိၣ်နၤ တီၢ်ဖှိၣ်ထံၣ်ယၤ တီၢ်ဖှိၣ်ထံၣ် တီၢ်ဝဲဘျဲတီၢ်ဝံၤလီၤဒ်န့ၣ် တဲဝဲဒၣ် ကၢတံၢ်ထီၣ်ဝဲဒၣ်ဖဲဖဲ ကါကျဲကပၤအိၣ်တပျံၤထးဆူၣ်ပှၤတီၤမ့ၢ်နီၤ ကၢတံၢ်ထီၣ်ဖဲပှၤတီၤကပၤဒီးတီၢ်ဝဲဘျဲလီၤဒ်န့ၣ် အဝဲသ့ၣ်ကိးဝဲဒၣ်ပယီၤပလံး လၢအဝဲဒၣ်လၢအိၣ်ဝဲဒၣ်လၢသနံဝ့ၢ်တဖၣ်န့ၣ်, ဒီးကိးဝဲပယီၤပလံၤ ဒီးပယီၤပလံၤအီၤသုးမီၤစိရိၤပလံၤန့ၣ် ဟဲတုၤဒီးဝဲအးလီၤဝဲလၢသုးမီၤစိရိၤပလံၤအစုပူၤ, ဒီးမ့မ့ၢ်တမျၢ်တဂၤအံၤန့ၣ် သုးမီၤစိရိၤအပၢၤကီၢ်သ့ၣ်တဖၣ်န့ၣ် က့ၤဆှၢဝဲဒၣ်ပလံၤတဖၣ်န့ၣ် က့ၤဆှၢဝဲဒၣ်လၢသနံဝ့ၢ်လၢအမ့ၢ်ဝဲကမျၢၢ်တၢ်ဆါဟံၣ်, ဘၣ်ဆၣ်သနာ်က့ 2 နၣ်ရံၣ်ဝံၤအလီၢ်ခံန့ၣ် တမျၢ်တဂၤအံၤသံဝဲဒၣ်န့ၣ်လီၤ. ခီပညီပှၤတီၢ်ဖှိၣ်အီၤမ့ၢ်နီၤ အဃိန့ၣ် တၢ်ဂ့ၢ်န့ၣ် ကဲထီၣ်အသးဒ်န့ၣ် ကဲထီၣ်အသးလၢအဝဲဒၣ် အဝဲယူၤဒိၣ်ကီၢ်စဲၣ်မ့ၢ်နီၤ အခီပညီန့ၣ် အဝဲတၢ်ဂ့ၢ်န့ၣ်ဒ်အံၤမ့ၢ်နီၤ တၢ်ကွဲးအဖီလာ်န့ၣ် ယတကွဲးလီၤလၢၤဘၣ်ဒီး ယဖးမုၢ်ကီးဒီးယတဲထွဲဒ်လဲၣ်, ဒီးပှၤအိၣ်ဖဲဟီၣ်ကဝီၤသ့ၣ်တဖၣ်န့ၣ် ဟ့ၣ်ပလီၢ်ဝဲဒၣ်ဒ်န့ၣ်မ့ၢ် အခီပညီဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် အပှၤသ့ၣ်တဖၣ်လၢ ထံဖိကီၢ်ဖိလၢတူၢ်ဘၣ်တၢ်သ့ၣ်တဖၣ်မ့ၢ်နီၤ ဟးထီၣ်လၢကျဲအဘိဘိကလုာ်လုာ်လီၤ. တနီၤနီၤန့ၣ် အဝဲသ့ၣ်ဟးထီၣ်လၢတၢ်ကူၣ်တၢ်ဖးအဖီခိၣ် ခီပညီန့ၣ် ဃုအီၣ်ဆၣ် အဝဲကူၣ်အီၣ်ဝဲကျဲအဖီခိၣ် လၢကျဲဘိဘိ တနီၤနီၤန့ၣ် ဟးတမျးတၢ် ဒ်သိးလၢအပူၤကွံာ်သုးက့တၢန့ၣ် အဝဲသ့ၣ်ကိးလီၤအသးလၢ တနီၤကျါန့ၣ် ကိးလီၤအသးလၢပှၤမၤတၢ်ပၢၢ်ဆၢ ပှၤဖီၣ်စုကဝဲၤပၢၢ်ဆၢတၢ်ဖိဒ်ဒ်န့ၣ် တုၤလၢပှၤဃိထံတပှၢ်တၢၢ်အီၤဒ်န့ၣ် အဝဲသ့ၣ်န့ၣ် မ့ၢ်ဒၣ်ပှၤတမျးတၢ်အိၣ်တနီၤ ဒီးလၢတၢ်ဂ့ၢ်ဝဲအဖီခိၣ်စ့ၢ်ကီးကဲထီၣ်သးလၢယူၤဒိၣ်ကီၢ်စဲၣ်ဒ်အံၤန့ၣ် အဝဲသ့ၣ်န့ၣ် သူဝဲဒၣ်လၢ KIA အဘၢၣ်စၢၤဒီး အဝဲဖဲလၢယူၤဒိၣ်ကီၢ်စဲၣ်တၢ်ပၢၢ်ဆၢလၢသူဝဲလၢကဆ့ၣ်အမံၤမ့ၢ်နီၤ ဒုးဟးဂီၤဝဲတၢ်ကရၢကရိအမံၤအိၣ်ယံၤ ဒီးအဝဲသ့ၣ်အီၤဒ်န့ၣ် မ့ၢ်ဒၣ်ပှၤတမျးတၢ်ဖိနီၤ ခီပညီတနီၤနီၤန့ၣ် မ့ၢ်မီၤစိရိၤပျၢ်လီၤ မ့တမ့ၢ်အသ့ၣ်ကစၢ်န့ၣ် လၢပှၤလၢခူလၢဝ့ၢ်သ့ၣ်တဖၣ်န့ၣ် ပီထီၣ်သးခံဂၤသၢဂၤဒီးဟးတမျးအီၣ်တၢ်ဒ်န့ၣ် ဒီးအဝဲသ့ၣ် သနာ်က့န့ၣ် ကါကစၢ်တဖၣ်သ့ၣ်ညါဝဲလၢပှၤသ့ၣ်တဖၣ်တမ့ၢ်ဝဲဒၣ်ပှၤကဆ့ၣ်ဖိနီတဂၤ မ့ၢ်ဒၣ်ပှၤပယီၤလိၤလိၤလီၤ ပယီၤဖိလီၤ ကတိၤတၢ်လၢပယီၤလဲၤလဲၤလီၤ. အဃိသတးဒီးတၢ်ဂ့ၢ်တဖၣ်ကဲထီၣ် လၢတၢ်ဂ့ၢ်ဝဲအံၤအဖီခိၣ်န့ၣ် တကဲထီၣ်သးလၢ တၢ်ကဲထီၣ်သးတမ့ၢ်ထဲလၢနပၤဘၣ် တၢ်ကဲထီၣ်သးလၢပကညီကျါန့ၣ် အိၣ်ဒီဒူၣ်ခဲအံၤန့ၣ်မ့ၢ်နီၤ ပကညီဖီၣ်စုကဝဲၤကျါမ့ၢ်ဂ့ၤ ကမျၢၢ်ကျါမ့ၢ်ဂ့ၤ တၢ်ကရၢကရိတဖုတဖုကျါမ့ၢ်ဂ့ၤ ကသံၣ်ကသီဝဲၤကျိၤမ့ၢ်ဂ့ၤ မုၢ်ကျိၤဝဲၤကွာ်ဝဲၤကျိၤမ့ၢ်ဂ့ၤ တုၤမ့ၢ်လၢပှၤတဖုအံၤမ့ၢ်နုာ်လီၤဘၣ်လၢပသိးပကျါလံလီၤဒုန့ၣ်မ့ၢ်နီၤ တၢ်ကမံးတၢ်ကမဲာ်န့ၣ် အိၣ်ထီၣ်ဝဲတခါတကဲးတခါတကဲးန့ၣ် အိၣ်ထီၣ်ဘိလီၤမ့ၢ်နီၤ အဃိန့ၣ် ပလီၢ်ပသးမ့ၢ်နီၤ ပကညီဖိန့ၣ် အတၢ်ထီဒုၣ်ဒါလိာ်သးဆိဒိၣ်ကတၢၢ်န့ၣ် မ့ၢ်မတၤ လၢအပူၤကွံာ်န့ၣ်နီၤ တလၢၤပယီၤ ဘၣ်ပလီၢ်သးမ့ၢ်နီၤ အဃိန့ၣ် လၢတၢ်ဂ့ၢ်တဖၣ်အံၤကလုာ်ကလုာ်အဖီခိၣ်န့ၣ်နီၤ အဝဲသ့ၣ်နာ်က့ ခဲအံၤန့ၣ် အါထီၣ်သါထီၣ်ရီၣ်ထီၣ်ဒီဒူၣ်ဒီထၢလီၤ ဆီလီၤတၢ်ကရၢကရိ ဆီလီၤအပှၤ ဆီလီၤအသုး သနာ်က့န့ၣ် လၢမၤဒူၣ်မၤလီၤ သနာ်က့န့ၣ် ကတုၤ အဝဲဖီတၢၣ်တုၤလဲၣ်န့ၣ် ပဘၣ်ပလီၢ်သးလၢပကညီဖိကျါစ့ၢ်ကီးန့ၣ်လီၤ. အဃိသတးဒီးတၢ်ဂ့ၢ်ဝဲကဲထီၣ်အသးလၢ အဝဲဒၣ် အဝဲလၢယူၤဒိၣ်ကီၢ်စဲၣ်တကပၤန့ၣ်လီၤ. ယူၤဒိၣ်ကီၢ်စဲၣ်တကပၤန့ၣ် ခီဖျိလၢအဝဲသ့ၣ်ပှၤနာ်က့သ့ၣ်ယၤန့ၣ်ယလီၤ ဖီၣ်စုကဝဲၤန့ၣ် အဖုအါမး ယူၤနာ်က့န့ၣ် ယူၤ မ့ၢ် SSA ဧါ မ့ၢ် RCSSA ဧါ ရှါနံၤဧါ ရှမ်းပြည် ဒီဒူၣ်လီၤ ပကညီဖိကျါစ့ၢ်ကီး မ့ၢ်တၢ်လၢလီၤဘၣ်ယိၣ်ဒိၣ်ကတၢၢ် အဖုအါစ့ၢ်ကီးန့ၣ်လီၤ. အဝဲန့ၣ်မ့ၢ်တၢ်ဟ့ၣ်ပလီၢ်တခါမ့ၢ်နီၤ. အဃိန့ၣ် တၢ်တခါန့ၣ် မ့ၢ်ဝဲဒၣ်တၢ်ကစီၣ်လၢဘၣ်ထွဲဘၣ်ဃးဝဲဒၣ်လၢ တၢ်ကဲထီၣ်သးလၢသုးက့ဃု လၢနိၣ်တကီကီၢ်ဆၣ်အပူၤ လၢကိးဝဲဒၣ်လၢ ဒါလံက့ဧါ ဒါလံက့သဝီဒီး အဝဲဒၣ် မုၢ်ကီး အဝဲထံမူခံ တဲဝဲဒၣ်သဝီဘၢၣ်စၢၤတခါန့ၣ်မ့ၢ်နီၤ တၢ်ဂ့ၢ်တၢ်ကျိၤတခါ ဒီးတၢ်ဂ့ၢ်တၢ်ကျိၤဝဲတခါ ဘၣ်ထွဲဘၣ်ဃးလၢကဲထီၣ်သးလၢယူၤဒိၣ်ကီၢ်စဲၣ်အပူၤ လၢတၢ်ဖီၣ်ချုးဝဲတမျးတဂၤအဂ့ၢ်အကျိၤန့ၣ်လီၤ. ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲး တၢ်ကစီၣ်တဟါညါဒုးမ့ၢ်ဒၣ်ထဲလီၤမ့ၢ်နီၤ. ဂီၤနံၤဟါနၤလၢအဂ့ၤကိးဂၤဒဲးမ့ၢ်နီၤ တနီၤနီၤအိၣ်ဒီးကမ့ၢ်ဝဲဂီၤလၢအဂ့ၤ တနီၤနီၤအိၣ်ကမ့ၢ်နံၤလၢအဂ့ၤ တနီၤနီၤအိၣ်ကမ့ၢ်လၢနၤလၢအဂ့ၤ လၢတၢ်န့ၣ်အဃိဒီး ထံၣ်လိာ်ကဒီးသးလၢတၢ်ကစီၣ်လၢခံတဘျီလၢတၢ်အိၣ်သးမ့ၢ်လီၤတိၢ်လီၤဆီ မ့ၢ်အိၣ်တမံၤမံၤမး ကပာ်ဖျါန့ၢ်က့ၤဒီပုၢ်ဒီဝဲၢ်န့ၣ်လီၤ. တၢ်ဘျုးကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်သုနာ်တစူၢ်လၢ်လၢ် ကလဲၤတၢ်ဒီးသုကဖံးကမၤသု ကမၤလၢမၤပှဲၤန့ၢ်သုဒီးသုတၢ်လိၣ်ဘၣ်လၢသုတၢ်ဃံထီၣ်လၢသုတၢ်ထုကဖၣ်သ့ၣ်တဖၣ် အဖီခိၣ်ခဲလၢာ် မ့ၢ်တၢ်ဆၢဂ့ၤဘၣ်သုစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး.